မ်ယွၤပကစၢ်လၢမူဝဲတဂၤ အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢအဒိၣ်ယိာ်တုၤတီၢ်အံၤ, လီၤဘှါလၢပှၤဒိကနၣ်တၢ်ဖိသ့ၣ်တဖၣ်, ဃုာ်ဒီးပဝဲပှၤကညီဘျၢထံခဝ့ၡၢၣ်ဖိလံၤကိးဂၤလၢ အိၣ်လၢလီၢ်ဘူးလီၢ်ယံၤကိးဂၤအလိၤထူထူတီတီန့ၣ်တက့ၢ်. တနံၤညါအံၤ ပစံးဘျုးက့ၤကစၢ်ယွၤလီၤ. ပတုၤဃီၤကဒီးလၢလါယူၤဆိကတၢၢ်တနွံ လၢပကရ့လိာ်မုာ်လိာ်သကိးပသးလၢယွၤကလုၢ်ကထါအဂီၢ်အံၤန့ၣ်လီၤ. ဒီးပဝဲခဝ့ၡၢၣ်ဖိလံၤအါဂၤ တၢ်အိၣ်ဖှိၣ်အါဖု ယနာ်ယဲသပှၢ်ကတၢၢ်လၢ ကဆၢမုၢ်လၢ်ဝဲဖဲလါမ့ၤအလၢာ်န့ၣ် တၢ်ခွဲးတၢ်ယာ်ကအိၣ်က့ၤလၢပကက့ၤဘူၣ်သကိးဘါသကိးတၢ်လၢသရိာ်စိမိၤအဂီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ဒ်ပမုၢ်လၢ်အသိးဒ်န့ၣ်ဒီး တုၤခဲအံၤဒ်န့ၣ် တကဲထီၣ်ဒံးဘၣ်. ပဒိၣ်ပပှၢ်သ့ၣ်တဖၣ် အဝဲသ့ၣ်ထုးအါထီၣ်တၢ်ဆၢကတီၢ်တုၤလၢလါယူၤခံနွံတနွံလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲခဝ့ၡၢၣ်ဖိလံၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ဒ်ပဝံသးစူၤတ့ၢ်လံ ဒ်ပခီဆူၣ်တ့ၢ်လံပသးအသိးန့ၣ် ပကဝံသးစူၤကဒီးလၢတၢ်ဒိကနၣ်သကိးလၢအဂ့ၤ ဒီးယနာ်သပှၢ်ကတၢၢ်လၢတၢ်ဆၢကတီၢ်လၢပမုၢ်လၢ်အံၤန့ၣ် ကတုၤဃီၤဝဲလၢအဆိအချ့, ဒီးပက့ၤဘူၣ်သကိးဘါသကိးဘၣ်တၢ်လၢတၢ်အိၣ်ဖှိၣ်အပူၤ, ပှဲၤဒီးတၢ်သးခု ပှဲၤဒီးတၢ်စံးဘျုးမၤလၤကပီၤဆၢက့ၤယွၤအံၤန့ၣ်လီၤ. အဃိန့ၣ်ဒီးလၢတၢ်ဂ့ၢ်ဝဲအံၤ မ်ပဝဲခဝ့ၡၢၣ်ဖိလံၤကိးဂၤ ပကဘါထုကဖၣ်သကိးစုာ်စုာ်, ဒ်သိးပကက့ၤဒီးရ့လိာ်မုာ်လိာ် ဘူၣ်သကိးဘါသကိးဘၣ်လၢသရိာ်စိမိၤလၢအဆိအချ့အဂီၢ်အံၤန့ၣ်လီၤ. ဒီးပစံးဘျုးက့ၤယွၤ တနွံဘၣ်တနွံပအိၣ်ဒီးတၢ်ဆိၣ်ဂ့ၤအသီအသီသ့ၣ်တဖၣ်, ခီဖျိလၢပခိၣ်ပနၢ်ပသရၣ်သမါ ပှၤမၤသကိးတၢ်သ့ၣ်တဖၣ်လီၤ. တနွံအံၤ ပအိၣ်ဒီး သရၣ်လုၢ်ဒိၣ်ပှ့ၤဒိၣ် လၢအမ့ၢ်ကီၢ်ဖၢမီၣ်လမၠဲၣ်အနဲၣ်ရွဲၣ် သရၣ်ဒိၣ်အဲၣ်မှံ အဝဲကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအံၤန့ၣ်လီၤ. အဃိန့ၣ်ဒီးပဝဲကိးဂၤ ကဟံးန့ၢ်သကိးသးတၢ်ဂံၢ်တၢ်ဘါ ဒိကနၣ်သကိးတၢ်ကစီၣ် လုၢ်ဒိၣ်ပှ့ၤဒိၣ်အံၤန့ၣ်တက့ၢ်. ဒီးဖဲတၢ်ကစီၣ်အဝံၤစ့ၢ်ကီးန့ၣ်ဒီး ပကအိၣ်ဒီးတၢ်ထုကဖၣ် လီၤလီၤဆီဆီ လၢဖုသရၣ်ဒိၣ် Doctor James Campbell န့ၣ်လီၤ. အဝဲမ့ၢ်ပကီၢ်ဖၢမီၣ်လမၠဲၣ်အနဲၣ်ရွဲၣ်မၤတ့ၢ်တၢ်တဂၤအံၤန့ၣ်လီၤ. မ်ပခိးကနၣ်တၢ်ကစီၣ်လၢပသရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤ ဒီးဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်တက့ၢ်. ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤကိးဂၤဒဲး. ဆိကတၢၢ်န့ၣ် သးခုဒီးစံးဘျုးဘၣ်ကစၢ်ယွၤ, ဒ်န့ၣ်အသိးစံးဘျုးဘၣ်စ့ၢ်ကီး ပှၤကညီဘျၢထံခဝ့ၡၢၣ်ခိၣ်နၢ် သုးကျဲၤတၢ်ဒီးဟ့ၣ်ယၤတၢ်ဆိၣ်ဂ့ၤလၢ အဂ့ၤလၢယဂီၢ် လၢကဘၣ်ဟ့ၣ်ခီဟ့ၣ်နီၤယွၤအကလုၢ်ကထါန့ၣ်လီၤ. ဆၢကတီၢ်ခဲအံၤ ပမ့ၢ်ကွၢ်ကဒါက့ၤဒီး ပထံပကီၢ်တၢ်အိၣ်သး, ဟီၣ်ခိၣ်ဒီဘ့ၣ်တၢ်အိၣ်သး, ပပှၤကလုာ် ပတၢ်အိၣ်ဖှိၣ်ဒီးတၢ်မၤလိာ်သ့ၣ်တဖၣ် အတၢ်အိၣ်သးသ့ၣ်တဖၣ်န့ၣ် ပသ့ၣ်ညါနၢ်ပၢၢ်သ့ဝဲဒၣ်န့ၣ်လီၤ. ပဘၣ်အိၣ်မူလၢတၢ်ဘၣ်ယိၣ်ဘၣ်ဘီအကတၢၢ်, ပဘၣ်အိၣ်မူလၢတၢ်လီၤပျံၤလီၤဖုးအကတီၢ်, နီၢ်တဂၤတၢ်ဘၣ်ယိၣ်ဘၣ်ဘီ, ဒ်န့ၣ်အသိး ဟံၣ်ဖိဃီဖိအဂီၢ်တၢ်ဘၣ်ယိၣ်ဘၣ်ဘီ, ဒ်န့ၣ်အသိး ပတၢ်အိၣ်ဖှိၣ်အဂီၢ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် အိၣ်ဝဲအါမးန့ၣ်လီၤ. အဃိဒီးတနံၤညါအံၤ လၢပကဲပဝဲဒၣ်ခဲလၢာ် ပကဟံးန့ၢ်နီၢ်သးတၢ်ဂံၢ်တၢ်ဘါအဂီၢ်န့ၣ် ပကဆိကမိၣ်သကိး, ဒီးပကဟံးန့ၢ်သးတၢ်ဂံၢ်ဘါတၢ်ဘါတနီၤနီၤန့ၣ်လီၤ. တၢ်ကတိၤလၢညါ သးအိၣ်ပာ်ဖျါလံာ်စီဆှံ တဆၢခံဆၢ သၢဆၢလၢ ပဝဲဒၣ်ပှၤခရံာ်ဖိသ့ၣ်တဖၣ် ဒ်ပလံာ်စီဆှံပာ်ဖျါဝဲအသိး, ဒီးလၢကိးနံၤဒဲးပတၢ်အိၣ်မူအပူၤ ပတူၢ်လိာ်ကန့ၢ်ကသ့ဒ်လဲၣ်အဂ့ၢ်န့ၣ်လီၤ. စံၣ်တဲၤတဲလီၤတၢ် 3:11 န့ၣ်ပာ်ဖျါဝဲ, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤလၢအကတီၢ်ဒၣ်ဝဲ, အဝဲတဲဖျါထီၣ်ဝဲ, တၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီနၢ်ပၢၢ်နီတဂၤဘၣ်. ပှၤကညီတနၢ်ပၢၢ်ဘၣ်. ပုၢ်သ့ၣ်ဝဲၢ်သ့ၣ်ဧၢ, ပဝဲပှၤခရံာ်ဖိတၢ်အိၣ်မူ, ပဝဲပပှၤကလုာ်တၢ်အိၣ်မူ တၢ်လဲၤခီဖျိပမ့ၢ်ကွၢ်ကဒါက့ၤဒီး လၢနီၢ်ခိတခီပမ့ၢ်ကွၢ်ဒီး ပတူၢ်လိာ်တညီကဲၣ်ဆိးဘၣ်. တၢ်လဲၤခီဖျိခးဒိၣ်မးလီၤ. နာ်က့ဒီးလံာ်စီဆှံပာ်ဖျါဝဲ, ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံလၤလၢအကတီၢ်ဒၣ်ဝဲ. ဒ်န့ၣ်အသိး ရိမ့ၤ 8:28 န့ၣ် ပာ်ဖျါထီၣ်ဝဲ, တဲဝဲဒ်အံၤ, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ, ဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်သးလၢတၢ်ဂ့ၤအဂ့ၤလၢအဂီၢ်လီၤ. တၢ်ခဲလၢာ်မၤဃုာ်သးလၢပကဂ့ၤအဂီၢ်. ပုၢ်သ့ၣ်ဝဲၢ်သ့ၣ်ဧၢ, ပမ့ၢ်ကွၢ်ဆိကမိၣ်က့ၤဒီး ပသ့ၣ်ညါလီၤ. လီၤလီၤဆီဆီ တၢ်အိၣ်ပာ်ဖျါဒ်အံၤလီၤ. လၢပကီၢ်, ပကီၢ်ဖးမီၣ်မဲာ်ပူၤ လၢအပူၤကွံာ်ခံနံၣ်သၢနံၣ် ပကနၢ်ဟူလီၤ. ပသရိာ်ကြၢး ပှၤဟဲမၤတြီတပါ ပတၢ်လီၢ်တၢ်ကျဲ, အဃိဒီးတၢ်ခဲလၢာ်န့ၣ် မၤဃုာ်သးလၢအဂ့ၤလီၤန့ၣ် ပကတူၢ်လိာ်အဂီၢ်ကီစ့ၢ်ကီးလီၤ. ဒ်န့ၣ်အသိး ဝံဃဘးကူာ် တဲဝဲဒ်အံၤ, 2 အဆၢဖိ 4 န့ၣ်, မ့မ့ၢ်ပှၤအတီအလိၤန့ၣ် ကမူဝဲလၢတၢ်နာ်. ဒ်န့ၣ်အသိး ရိမ့ၤ 1:17 စ့ၢ်ကီး ဘၣ်တၢ်က့ၤပာ်ဖျါက့ၤတဘျီကဒီး, ပှၤတီပှၤလိၤ ကမူဝဲလၢတၢ်နာ်လီၤ. အဃိဒီးဒီပုၢ်ဝဲၢ်သ့ၣ်ဧၢ, ပမ့ၢ်ကွၢ်လၢဟီၣ်ခိၣ်အမဲာ်, ပမ့ၢ်ဆိကမိၣ်လၢ နီၢ်ကိအတၢ်ဆိကမိၣ်န့ၣ်, ပဝဲပှၤခရံာ်ဖိသ့ၣ်တဖၣ်, ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်တၢ်ပှၤတခါ, တၢ်တၢ်ပှၤတမံၤလၢ ပတၢ်အိၣ်မူအပူၤမ့ၢ်ဂ့ၤ, လၢတၢ်သးကစၢ်အတၢ်ဒုးထီၣ်ထီထီၣ်အဂီၢ်န့ၣ်လီၤ. နာ်က့ဒီးတၢ်အိၣ်တဲဒ်အံၤလီၤ. လံာ်စီဆှံတကမၣ်နီတဘျီဘၣ်. ယွၤအကလုၢ်ကထါတကမၣ်နီတဘျီဘၣ်. ပဆိကမိၣ်သကိး တၢ်ဂ့ၢ်ခံဘီန့ၣ်လီၤ. အခီၣ်ထံးတဘီ, ဆူညါပတၢ်အိၣ်မူ ပလဲၤခီဖျိကန့ၢ်ကသ့ဝဲဒၣ်အဂီၢ်န့ၣ်, တၢ်ကတိၤဖိအိၣ်ဒၣ်ခံဖျၢၣ်လီၤ. Trust God, နာ်ယွၤန့ၣ်လီၤ. လၢပဝဲဒၣ်တၢ်အိၣ်မူအပူၤန့ၣ် ဘၣ်သ့ၣ်သ့ၣ် ပတၢ်ထူးတၢ်တီၤ, ပဟံၣ်ပဃီ လၢမ့ၣ်အူအဃိမ့ၢ်ဂ့ၤ, လၢန့ဆၢၣ်တၢ်ဘၣ်ဒိဘၣ်ထံးအဃိမ့ၢ်ဂ့ၤ, ကလီၤမၢ်ဝဲ. ဒ်န့ၣ်အသိး လၢပတၢ်အိၣ်မူအပူၤ ပှၤလၢပအဲၣ်ဘၣ်အီၤ ကလီၤမၢ်ဝဲ. ဒ်န့ၣ်အသိး ပတၢ်အိၣ်မူခါဆူညါအဂီၢ်, ပတၢ်မံမီၢ်သ့ၣ်တဖၣ်, ပတၢ်မုၢ်လၢ်သ့ၣ်တဖၣ် ကလီၤမၢ်ဝဲ. ပသ့ၣ်ညါလီၤ. ကယဲၢ်တၢ်လီၤမၢ်ခဲလၢာ်န့ၣ် ဟ့ၣ်ပှၤတၢ်သူၣ်ဆးသးဆး, တၢ်သးလီၤဘှံးလီၤဘှါန့ၣ်လီၤ. နာ်သက့ဒီး လံာ်ကတိၤဒိဖိပာ်ဖျါထီၣ်ဝဲ, ကတိၤဒိ 3, 5 တုၤ 6 န့ၣ် စံးဝဲဒ်အံၤ, သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. လံာ်စီဆှံတတီၤအံၤ လၢပထီၣ် Sunday School လံၤလံၤ, ပဝဲခဲလၢာ်ပသ့ၣ်ညါလီၤ. ပဝဲခဲလၢာ်ပသ့ၣ်ညါဝဲဒၣ်န့ၣ်လီၤ. ဖဲမ့ၢ်က ပစံးဒၣ်အသိး, ပဘၣ်လဲၤခီဖျိ တၢ်အကီအခဲသ့ၣ်တဖၣ် အိၣ်ဝဲအါမးန့ၣ်လီၤ. အဝဲန့ၣ်ကျဲလၢပလဲၤခီဖျိတ့ၢ်လံ. နာ်သက့ဒီး လံာ်ကတိၤဒိဒုးသ့ၣ်နီၣ်ထီၣ်က့ၤပှၤ သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးလံာ်မဲာ်ဖျၢၣ်လၢအကါဒိၣ်တဖျၢၣ်န့ၣ်, သန့ၤနသးလၢယွၤလၢနသးဒီဖျၢၣ်ညါ, သးလၢဒီဖျၢၣ်ညါတက့ၢ်. အဃိဒီး ပုၢ်သ့ၣ်ဝဲၢ်သ့ၣ်ဧၢ, မ့ၢ်လီၤ. တကတီၢ်ခဲအံၤ ပဘၣ်အိၣ်မူလၢတၢ်ဘၣ်ယိၣ်ဘၣ်ဘီ, လၢအပူၤကွံာ် ပဝဲပဘၣ်လဲၤခီဖျိ တၢ်ဂ့ၢ်အကီသ့ၣ်တဖၣ်ကအိၣ်ဝဲ, နာ်သက့ဒီး တၢ်လၢအလီၤတံၢ်တမံၤအံၤန့ၣ်, မ့မ့ၢ်လၢပသွံၣ်ပထံပဖံးပညၣ် flesh, မ့မ့ၢ်လၢပသွံၣ်ပထံပဖံးပညၣ်အဃိန့ၣ်, လ့ၤတက့ၢ် ပမၤနၢၤတၢ်ဘၣ်ယိၣ်ဘၣ်ဘီတန့ၢ်ဘၣ်. အဲၣ်ဒိးစံးဒီးတဘျီ, မ့မ့ၢ်လၢပဖံးပညၣ်ပသွံၣ်ပထံအဃိသတးဒီး ပတိဖျိ ပမၤနၢၤတၢ်ဘၣ်ယိၣ်ဘၣ်ဘီတန့ၢ် လ့ၤတက့ၤဘၣ်. ထဲဒၣ်လၢယွၤ, ထဲဒၣ်လၢယွၤအဃိ ပဒိကျိန့ၢ်ဝဲဒၣ်န့ၣ်လီၤ. အဃိဒီး စီၤယိၤဘး ဒုးသ့ၣ်နီၣ်ထီၣ်ကဒီးပဝဲဒ်အံၤ, ယိၤဘး 36:3 ပာ်ဖျါဒ်အံၤ, ယကဟဲစိာ်ယတၢ်သ့ၣ်ညါလၢအယံၤ, ဒီးယကပာ်တီပာ်လိၤပှၤလၢအတ့ယၤတဂၤန့ၣ်လီၤ. စီၤယိၤဘးအတၢ်လဲၤခီဖျိ ပဝဲဒၣ်ပှၤခရံာ်ဖိသ့ၣ်တဖၣ်သ့ၣ်ညါလီၤ. ပနၢ်ဟူဘၣ်တလီၢ်လီၢ်လီၤ. တၢ်ဘၣ်ကွၢ်ဆၢၣ်မဲာ် ကီဝဲခဲဝဲလၢ ခးဝဲလၢအဝဲအဂီၢ်လီၤ. နာ်သက့ဒီး ဒ်အဝဲစံးဝဲအသိး ကပာ်တီပာ်လိၤပှၤလၢအတ့ယၤတဂၤန့ၣ်လီၤ. အဝဲသန့ၤအသးလၢယွၤအလိၤ လၢသးဒီဖျၢၣ်ညါ, ဒ်န့ၣ်အသိး ကယဲၢ်ကျဲလၢအလဲၤတၢ်ခဲလၢာ်အပူၤန့ၣ် အဝဲသ့ၣ်ညါယွၤလီၤ. အဝဲသ့ၣ်ညါယွၤလီၤ. အဃိဒီး ပသ့ၣ်ညါခဲလၢာ်လီၤ. အကတၢၢ်ဒီး တၢ်ဆိၣ်ဂ့ၤအသီလၢစီၤယိၤဘးအဂီၢ်, တၢ်ထူးတၢ်တီၤအသီလၢစီၤယိၤဘးအဂီၢ်သ့ၣ်တဖၣ်န့ၣ် အိၣ်ပှဲၤ, အိၣ်ပှဲၤဝဲမးလီၤ. အဃိဒီးပုၢ်သ့ၣ်ဝဲၢ်သ့ၣ်ဧၢ, တနံၤညါအံၤ ပတၢ်ဘၣ်ယိၣ်ဘၣ်ဘီ လၢပတၢ်ကီတၢ်ခဲအပူၤန့ၣ်, ဒ်လံာ်စီဆှံတတီၤလၢ လၢနီၢ်ဆံးလံလံ ပသ့ၣ်ညါတ့ၢ်လံအသိး, သးဒီဖျၢၣ်, ဒ်န့ၣ်အသိး ကျဲလၢပကလဲၤန့ၣ် ပမ့ၢ်သ့ၣ်ညါယွၤအဃိသတးဒီး တၢ်ဆိၣ်ဂ့ၤအိၣ်လၢပမဲာ်ညါန့ၣ်လီၤ. ပှၤကညီသ့ၣ်ညါယွၤ, ဒ်န့ၣ်အသိးယွၤလၢပဘါအီၤတဂၤန့ၣ် သ့ၣ်ညါပဝဲခဲလၢာ်န့ၣ်လီၤ. အဝဲန့ၣ်ပကဟံးန့ၢ် အဒိတမံၤလၢ ယိၤဟၣ် 4:15 န့ၣ် ပသ့ၣ်ညါလီၤ. ကစၢ်ယ့ၣ်ၡူးခရံာ်သးဘိဒီးအပျဲၢ်အဘီၣ်သ့ၣ်တဖၣ် လဲၤဝဲ တုၤလၢစံဃၣ်လၢၡမရံအကီၢ်ပူၤ လၢစီၤယၤကိာ်ထံအုးကပၤန့ၣ် အဝဲတၢ်ဘှံးသါဒီးအိၣ်ဘှံးဝဲ, အဝဲသူသးလၢထံနၤလီၤ. အဝဲတိၢ်နီၣ်လၢပှၤၡမရံမုၣ်ဖိတဂၤ, တၢ်ဂ့ၢ်တၢ်ကျိၤဝဲန့ၣ် ပသ့ၣ်ညါခဲလၢာ်လီၤ. အဝဲဃ့အိၣ်ထံ တၢ်ကတိၤသ့ၣ်တဖၣ် ကတိၤဝဲဂၤဘီဂၤဘီဂၤဘီဒီး ကစၢ်ယ့ၣ်ၡူးခရံာ်စံးဝဲဒ်အံၤ, ထံလၢယဟ့ၣ်နၤန့ၣ်, ထံလၢယဟ့ၣ်နၤ လၢခံ နတသူသးလၢထံလၢၤဘၣ်. ထံမူ မ့ၢ်ဝဲထံမူန့ၣ်လီၤ. ကစၢ်ယ့ၣ်ၡူးခရံာ် သ့ၣ်ညါ ပိာ်မုၣ်အံၤအဂ့ၢ်အကျိၤခဲလၢာ်လီၤ. အဃိဒီး ပိာ်မုၣ်အံၤ သးလီဝဲထံန့ၣ်အဃိသတးဒီးစံးဝဲဒ်အံၤ, ပိာ်မုၣ်စံးဘၣ်အီၤ, ကစၢ်ဧၢ, ဒ်သိးတၢ်သုတသူယသးထံဒီး ယသုတဟဲဒၢးထံဖဲအံၤတဂ့ၤဒီး ဟ့ၣ်ယၤလၢထံအဝဲန့ၣ်တက့ၢ်. အဝဲဆၢအိၣ်ထံဝဲန့ၣ် အဝဲသးသူလၢထံဝဲန့ၣ်, မ့ၢ်ဒ်န့ၣ်ဒီး ကစၢ်ယ့ၣ်ၡူးခရံာ်တဲဝဲ, လဲၤတဲက့ၤနပှၤဆှၢ, လဲၤတဲက့ၤနဝၤ. ၡမရံမုၣ်ဖိတဲ, ယဝၤတအိၣ်ဘၣ်. ကစၢ်ယ့ၣ်ၡူးခရံာ်တဲဝဲ, နစံးတၢ်န့ၣ်မ့ၢ်လီၤ. နဝၤအိၣ်ယဲၢ်ဂၤလီၤ. နဝၤအိၣ်ယဲၢ်ဂၤလီၤ. အကဲအိၣ်လၢအံၤတဂၤန့ၣ် တမ့ၢ်နဝၤစ့ၢ်ကီး. အဃိဒီး ပနၢ်ပၢၢ်သ့, ပကစၢ်ယ့ၣ်ၡူးခရံာ် ယွၤလၢပဘါအီၤတဂၤ သ့ၣ်ညါ ပဂ့ၢ်ကျိၤခဲလၢာ်, သ့ၣ်ညါပတၢ်ဂံၢ်စၢ်ဘါစၢ်ခဲလၢာ်န့ၣ်လီၤ. အဃိသတးဒီး ဒ်လံာ်စီဆှံပာ်ဖျါဝဲအသိး, ပှၤကညီသ့ၣ်ညါယွၤအဃိသတးဒီး ဒိးန့ၢ်ဘၣ်တၢ်ဆိၣ်ဂ့ၤ ဒ်န့ၣ်အသိး ယွၤသ့ၣ်ညါပဝဲဒၣ်ခဲလၢာ်, ပဘၣ်လဲၤခီဖျိကီခဲသနာ်က့, အဝဲသ့ၣ်ညါအဖိလီၤ. အဝဲသ့ၣ်ညါအဖိလီၤ. အဃိဒီးတၢ်ဆိၣ်ဂ့ၤအသီ ဟဲအိၣ်ထီၣ်လၢ ပှၤၡမရံမုၣ်အဂီၢ်န့ၣ်လီၤ. အဃိဒီးပုၢ်သ့ၣ်ဝဲၢ်သ့ၣ်ဧၢ, သးအိၣ်တဲဒ်အံၤလီၤ. လၢပတၢ်လဲၤခီဖျိအပူၤ, ဒ်လံာ်စီဆှံတၢ်မ့ၢ်တၢ်တီပာ်ဖျါဝဲအသိး, တၢ်ကတိၤယိယိဖိအိၣ်ဒၣ်ခံဖျၢၣ်လီၤ. နာ်ယွၤ, နာ် ယွၤ ဆူမဲာ်ညါ ပကဆိကမိၣ်ဒီး ပဝဲဒၣ်ပှၤခရံာ်ဖိသ့ၣ်တဖၣ်အတၢ်အိၣ်မူန့ၣ် မ့ၢ်ဒၣ်တၢ်စံးဘျုးစံးဖှိၣ်အတၢ်အိၣ်မူလီၤ. ပဘၣ်သ့စံးဘျုးနၤန့ၣ်လီၤ. အဃိဒီးတကတီၢ်ခဲအံၤစ့ၢ်ကီးခံဘီတဘီန့ၣ် ယွၤအပှၤဃုထၢတဂၤ လၢတၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲစံးဘျုးစံးဖှိၣ်က့ၤ စံးထီၣ်ပတြၢၤက့ၤ အတၢ်ဂ့ၢ်ဖိ ပကဆိကမိၣ်သကိးန့ၣ်လီၤ. အဝဲအံၤန့ၣ် မ့ၢ်ဒၣ်စီၤဒၤဝံးလီၤ. လံာ်စီဆှံ ထါစံးထီၣ်ပတြၢၤ 71 ထါတယုၢ်အံၤန့ၣ် ဘၣ်တၢ်ပာ်ဖျါအီၤလၢ ပှၤသးပှၢ်အထါ, ပှၤသးပှၢ်အထါ စံးထီၣ်ပတြၢၤ 71 အဆၢဖိ 14 န့ၣ် ပာ်ဖျါဒ်အံၤ, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်ယံာ်ဒ်အါလီၤ. ဒီပုၢ်ဝဲၢ်သ့ၣ်ဧၢ, သးအိၣ်ပာ်ဖျါထီၣ်က့ၤထါ 71 historical background တၢ်ဂ့ၢ်တဆံးတက့ၢ်န့ၣ်လီၤ. တၢ်အိၣ်သးသ့ၣ်တဖၣ် စီၤဒၤဝံး ဝဲအိၣ်လၢမံတူၢ်ပှၢ်တူၢ်ကတီၢ်လံ, နီၢ်ခိတၢ်ဂံၢ်စၢ်မၤစၢ်အိၣ်ထီၣ်လံ. ဖဲအဝဲကွဲးအကတီၢ်န့ၣ် ထံကီၢ်သ့ၣ်တဖၣ် ပူထီၣ်အီၤလီၤ. ဒ်န့ၣ်အသိး အဖိခွါလၢအအဲၣ်အီၤတဂၤစ့ၢ်ကီး ပူထီၣ်လီၤ. ပမ့ၢ်ဆိကမိၣ်ကွၢ်လၢ ပနၢ်ပၢၢ်သ့လီၤ. ပမ့ၢ်နုာ်လီၤလၢစီၤဒၤဝံးအပူၤန့ၣ် နကတြီဆၢက့ၤဒုၣ်ဒါအဂီၢ် ဂံၢ်ဘါတအိၣ် ဒ်လၢသးစၢ်အကတီၢ်လၢၤဘၣ်. အထံကီၢ်လီၤဝဲအကတီၢ်, ဒုၣ်ဒါအိၣ်လၢအခိၣ်အဃၢၤဂီၤဝး, ဖဲအကတီၢ် အသွံၣ်အထံပူထီၣ်အီၤ, ဘၣ်သ့ၣ်သ့ၣ်ဒ်စီၤပၤတဂၤအသိး ကဘၣ်မၤသံအဖိလီၤ. ကအိၣ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤဒ်လဲၣ်န့ၣ် ပမ့ၢ်ဆိကမိၣ်ဒီး ပနၢ်ပၢၢ်သ့ဝဲန့ၣ်လီၤ. အဃိဒီးပမ့ၢ်ဖးကွၢ်ထါ 71 1 တုၤလၢ 13 န့ၣ် ပကထံၣ်ဘၣ်စီၤဒၤဝံးအတၢ်ထုကဖၣ်ဒီး အဝဲတူၢ်ဘၣ်ခီၣ်ဘၣ်ဝဲန့ၣ် ပနၢ်ပၢၢ်သ့ဝဲန့ၣ်လီၤ. ထါ 71 2 န့ၣ် အဝဲဃ့လၢယွၤဒ်အံၤ, ယွၤဧၢ, မၤပူၤဖျဲးယၤ, မၤပူၤဖျဲးယၤ. အဆၢဖိ 4 န့ၣ် ပာ်ဖျါထီၣ်ဝဲ, ယွၤဧၢ, မၤထူၣ်ဖျဲးယၤလၢပှၤတတီတလိၤစုပူၤ. ဒ်န့ၣ်အသိး အဆၢဖိ 9 န့ၣ် ဃ့ကဒီး, ယွၤဧၢ, ကွံာ်တ့ၢ်ကွံာ်ယၤတဂ့ၤ. ဒ်န့ၣ်အသိး အဆၢဖိ 12 န့ၣ် အဝဲဃ့ဒီး, ယွၤဧၢ, အိၣ်ယံၤဒီးယၤတဂ့ၤ. စီၤဒၤဝံး ပှၤကညီလီၤ. တၢ်လဲၤခီဖျိအပူၤ အဝဲတူၢ်တပှဲၤလၢၤဘၣ်. ဒ်ပှၤကညီနံစၢၤအိၣ်ဝဲအသိး အဝဲဃ့ဝဲဒီးတဲဝဲစူၤစူၤကိၤကိၤလီၤ. အဆၢဖိ 13 န့ၣ် အဝဲစံးဝဲဒ်အံၤ, ဒီးအဝဲဃ့ဝဲဒ်အံၤ, ယသးအဒုၣ်ဒါတဖၣ် မ်အဘၣ်တၢ်မဲာ်ဆှးတက့ၢ်. ယသးအဒုၣ်ဒါတဖၣ် မ်အဘၣ်တၢ်မဲာ်ဆှးတက့ၢ်. ဒီးအဆၢဖိ 10 ဒီး 11 န့ၣ် အဝဲစံးဝဲဒ်အံၤ, ပမ့ၢ်တဲလၢမုၢ်ဆ့ၣ်မုၢ်ဂီၤအကျိာ်ဒီး, ယွၤဧၢ, ဒုၣ်ဒါသ့ၣ်တဖၣ် ဒုးဒွဲၣ်ယၤ, တဲယၤဒ်အံၤ, ယွၤလၢနဘါအီၤတဂၤန့ၣ် မၤစၢၤနၤတသ့လၢၤဘၣ်. ဒုၣ်ဒါတဖၣ်ဒုးဒွဲၣ်ယၤလၢ ပှၤလၢယဘါအီၤတဂၤ မၤစၢၤယၤတသ့လၢၤဘၣ်. စီၤဒၤဝံး လၢတၢ်ကိၢ်တၢ်ဂီၤအကတီၢ် အဝဲ ဒ်ပှၤကညီတဂၤအသိး ဃ့ဝဲ စူၤစူၤကိၤကိၤလီၤ. တဲဝဲ လၢာ်သူၣ်လၢာ်သးလီၤ. တူၢ်တပှဲၤလၢၤဘၣ်. နာ်သက့ဒီး လီၢ်ကမၢကမၣ်တခါန့ၣ် ဖဲနကထါ 71:14 တုၤကတီၢ်ဒီး စံးဝဲဒ်အံၤ, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်ယံာ်ဒ်အါလီၤ. စီၤဒၤဝံးသ့ၣ်ညါလံ, စီၤဒၤဝံးသ့ၣ်ညါ လီၤတံၢ်လီၤဆဲးလံ. ဖဲအဝဲအိၣ်လၢမိၢ်ဟၢဒၢလီၢ်အပူၤဒၣ်လဲာ်န့ၣ် ယွၤဆိၣ်ဂ့ၤအီၤ, ယွၤဒုးပူၤဖျဲးအီၤလၢခ့ယုၢ်အစုပူၤ, ယွၤဒုးပူၤဖျဲးအီၤလၢဒုၣ်ဒါအစုပူၤ, သ့ၣ်ညါလံ လၢတၢ်ကိၢ်တၢ်ဂီၤအပတီၢ်န့ၣ် ပှၤလၢကမၤစၢၤယၤန့ၣ် မ့ၢ်ဒၣ်ယွၤလီၤ. အဃိသတးဒီး စီၤဒၤဝံး အတၢ်ကတိၤဆီတလဲက့ၤလီၤ. 1 တုၤ 13 တၢ်ကတိၤသ့ၣ်တဖၣ်ကဆူၣ်ကကိးဝဲ, နာ်သက့ဒီး 14 န့ၣ် ဖဲအဝဲသ့ၣ်ညါက့ၤအကတီၢ်န့ၣ်, အဝဲပလၢၢ်ဘၣ်က့ၤယွၤအတၢ်အဲၣ်ကတီၢ်အကတီၢ်န့ၣ်, အဝဲသ့ၣ်ညါလီၤက့ၤအသးအကတီၢ်န့ၣ် စံးဝဲဒ်အံၤ, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ ဒီးယကစံးထီၣ်ပတြၢၤနၤဒ်အံၤဒ်အါလီၤ. အဝဲစံးထီၣ်ပတြၢၤယွၤကဲဝဲအဃိသတးဒီး ဖဲမုၢ်ဂၢၢ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် အိၣ်ဘှံးအိၣ်ဘှီးက့ၤလီၤ. ဒ်န့ၣ်အသိး အဝဲစံးထီၣ်ပတြၢၤယွၤကဲဝဲအဃိသတးဒီး ဖဲတၢ်ကိၢ်တၢ်ဂီၤပတီၢ်န့ၣ် စံးထီၣ်ပတြၢၤယွၤကဲဝဲအဃိသတးဒီး အတၢ်မုၢ်လၢ်လၢအသီသ့ၣ်တဖၣ်န့ၣ် ဟဲအိၣ်ထီၣ်ဝဲလီၤ. အဝဲသ့ၣ်ညါယွၤ, သးဒီဖျၢၣ်ညါ, အဝဲသန့ၤသးလၢယွၤအဃိသတးဒီး ဖဲမုၢ်ဂၢၢ်ပတဲမးလၢတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် အိၣ်ဘှီးကလာ် ဒ်န့ၣ်အသိး အတၢ်မုၢ်လၢ်အသီတဖၣ်န့ၣ် ဟဲအိၣ်ထီၣ်ဝဲလီၤ. ဒ်ပှၤကညီနံၣ်စၢၤအိၣ်ဝဲအသိး လၢတၢ်ဘၣ်ယိၣ်ဘၣ်ဘီအကတီၢ်န့ၣ် တၢ်စံးတၢ်ကတိၤသ့ၣ်တဖၣ်ဆူၣ်သနာ်က့ ဖဲအဝဲသ့ၣ်ညါက့ၤအကတီၢ်န့ၣ် တၢ်ထုကဖၣ်န့ၣ် ဆီတလဲက့ၤဆူ တၢ်စံးဘျုးစံးဖှိၣ်အတၢ်ထုကဖၣ်န့ၣ်လီၤ. တၢ်စံးဘျုးစံးဖှိၣ်အတၢ်ထုကဖၣ်န့ၣ်လီၤ. အဃိသတးဒီး ပုၢ်သ့ၣ်ဝဲၢ်သ့ၣ်ဧၢ, ပမ့ၢ်ဘၣ်အိၣ်လၢ တၢ်ဆၢကတီၢ်လၢအကိၢ်အဂီၤ အဃံးသနာ်က့ ဒ်စီၤဒၤဝံးအတၢ်လဲၤခီဖျိဝဲအသိး ပမ့ၢ်ဟံးန့ၢ် တၢ်မၤလိအဃိသတးဒီး ကကဲထီၣ်တၢ်ဆိၣ်ဂ့ၤလၢပဝဲဒၣ်အဂီၢ်လီၤ. ကကဲထီၣ်တၢ်ဆိၣ်ဂ့ၤလၢပဝဲဒၣ်အဂီၢ်လီၤ. တၢ်စံးဘျုးစံးဖှိၣ်ဝံၤဒီးတၢ်မုၢ်လၢ်အသီဟဲအိၣ်ထီၣ်, ဒီးအဝဲဃ့ကဒီးဒ်အံၤ, ဖဲအဆၢဖိ 18 န့ၣ် အဝဲစံးဝဲဒ်အံၤ, ယတချုးဒုးနဲၣ်ဒံးဘၣ်နစုလၢပှၤလၢခံတစိၤ, နဆိကမိၣ်လၢကယဲၢ်ပှၤလၢကဟဲတဖၣ်ဒီးလဲၤသဒၣ်ယၤတဂ့ၤ. အခီပညီန့ၣ် ယွၤဧၢ, ယတၢ်ဖံးတၢ်မၤအိၣ်ဒံး, နတၢ်မ့ၢ်တၢ်တီ, ယကဘၣ်တဲ စၢၤသွဲၣ်အသီဒံး, နတၢ်ဒိၣ်တၢ်ယိာ် ယကဘၣ်ဟ့ၣ်ခီဟ့ၣ်နီၤဒံး, အဃိဒီးယွၤကစၢ်ဧၢ, လဲၤသဒၣ်ယၤတဂ့ၤ. စီၤဒၤဝံးဃ့ဝဲဒ်န့ၣ်လီၤ. အဃိဒီးပုၢ်သ့ၣ်ဝဲၢ်သ့ၣ်ဧၢ, ပမ့ၢ်ဘၣ်အိၣ်လၢတၢ်ကိၢ်တၢ်ဂီၤအကတီၢ်သနာ်က့ ယွၤအိၣ်ဒီးတၢ်မုၢ်လၢ်ဒိၣ်ဒိၣ်အါလၢပဝဲနၤယၤခဲလၢာ်အဂီၢ်လီၤ. ဒ်ပှၤအါဂၤသူၣ်ကိၢ်သးဂီၤအကတီၢ်, ပဝဲဒၣ်န့ၣ်ပှၤပတီၢ်မုၢ်လီၤ. မ့ၢ်ဒၣ်ပှၤယိၤဖိလီၤ. နာ်သက့ဒီးယွၤဃုထၢဒီးပာ်လီၤလၢကကဲထီၣ်ပှၤလၢအလီၤဆီ ordinary people to extraordinary, ကဘၣ်လီၤဆီ, စီၤဒၤဝံးလီၤဆီလီၤ, လီၤဆီလီၤ. လၢတၢ်ကိၢ်တၢ်ဂီၤအကတီၢ်န့ၣ် စံးထီၣ်ပတြၢၤယွၤကဲသ့အဃိသတးဒီး တၢ်မုၢ်လၢ်အသီဟဲအိၣ်ထီၣ်ဝဲ, ဒီးတၢ်ဂံၢ်တၢ်ဘါအသီဟဲအိၣ်ထီၣ်ဝဲဒီး ဖဲမုၢ်ဂၢၢ်ပစံးဒၣ်အသိး တချုးဒုးနဲၣ်ဒံးဘၣ်နစုလၢပှၤလၢခံတစိၤ, ပုၢ်သ့ၣ်ဝဲၢ်သ့ၣ်ဧၢ, ပတၢ်မၤအိၣ်ဒံး ဒ်ပှၤလီၤဆီ ဘၣ်တၢ်ဃုထၢလီၤလီၤလီၤဆီဆီအသိး ပတၢ်ဖံးတၢ်မၤတဝံၤဒံးဘၣ်န့ၣ်လီၤ. အဃိဒီး ပသ့ၣ်ညါက့ၤလီၤ. အဆၢဖိ 15 န့ၣ် စီၤဒၤဝံးဃ့ဘါထုကဖၣ်ဒီးအုၣ်သးဒ်အံၤမး, ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနုာ်လီၤ, ယထးခိၣ်. အဃိဒီး ဒီပုၢ်ဝဲၢ်သ့ၣ်ဧၢ, ပဘၣ်အိၣ်လၢတၢ်ကီတၢ်ခဲကတီၢ်ဒၣ်န့ၣ် ခီဖျိလၢပတၢ်စံးတၢ်ကတိၤပထးခိၣ်, ပထးခိၣ်, ပဘၣ်အုၣ်သးလၢယွၤအခၢၣ်စးဒံး, ပတၢ်မၤတဝံၤဒံးဘၣ်, ပတၢ်မၤတဝံၤဒံးဘၣ်. အဃိဒီး လၢတၢ်ဂ့ၢ်ဖိခံဘီမး ပဘၣ်အိၣ်လၢတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘီကတီၢ်ဒၣ်န့ၣ် ဒ်အခီၣ်ထံးတတီၤတဲဝဲအသိး, နာ်ယွၤ, နာ်ယွၤ, trust God, ယွၤကမၤစၢၤပှၤ. ဒ်န့ၣ်အသိး လၢတၢ်ကီတၢ်ခဲကတီၢ် ပစံးထီၣ်ပတြၢၤယွၤမ့ၢ်ကဲမ့ၢ်သ့အဃိသတးဒီး, မ့ၢ်သ့အဃိသတးဒီး တၢ်ဆိၣ်ဂ့ၤအသီ တၢ်မုၢ်လၢ်အသီ အိၣ်လၢပမဲာ်ညါလီၤ. အဂ့ၢ်ဒ်လဲၣ်, ခီဖျိလၢပဖံးပညၣ် ပသူၣ်ပထံအဃိန့ၣ် ပလဲၤခီဖျိတၢ်ဘၣ်ယိၣ်ဘၣ်ဘီတန့ၢ်ဘၣ်, ပမၤနၢၤတၢ်ဘၣ်ယိၣ်ဘၣ်ဘီလ့ၤတက့ၤတန့ၢ်ဘၣ်. အဃိဒီး မ့ၢ်နာ်လၢသးကံၢ်ပူၤ လၢသးဒီဖျၢၣ် ကျဲလၢပကလဲၤဆူညါ ပမ့ၢ်သ့ၣ်ညါယွၤအဃိသတးဒီး, ဒ်န့ၣ်အသိး လၢတၢ်ကီတၢ်ခဲအပူၤ ပမ့ၢ်စံးဘျုးစံးထီၣ်ပတြၢၤယွၤသ့ယွၤကဲအဃိသတးဒီး တၢ်ဆိၣ်ဂ့ၤအသီအိၣ်လၢပမဲာ်ညါန့ၣ်လီၤ. လၢခံတၢ တၢ်အိၣ်ဒ်အံၤလီၤ. တၢ်အိၣ်ပာ်ဖျါလံာ်စီဆှံတတီၤ ဒီးအဲၣ်ဒိးမၤကတၢၢ်က့ၤ တၢ်ဟ့ၣ်ဂံၢ်ဘါဒ်အံၤလီၤ. 2 မိၤၡ့ 14 အဆၢဖိ 14, ယွၤကဒုးတၢ်လၢသုဂီၢ်, ဒီးသုကဘၣ်အိၣ်ဘီၣ်ကလာ်လီၤ. ပဃ့ယွၤတၢ်ဆိၣ်ဂ့ၤ. ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢနဆိၣ်ဂ့ၤပှၤအဃိလီၤ. ပစံးဘျုးနၤလၢနစိာ်ခီပၤတလါဘၣ်တလါ, ခဲအံၤပတုၤလၢလါ 6 လါတလါကဒီးလံ. ပကွၢ်ကဒါက့ၤပမုၢ်နံၤမုၢ်သီထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်လူၤပိာ်ပခံန့ၣ်လီၤ. လၢပူၤကွံာ်တလါခံလါန့ၣ် မ့ၢ်လၢတၢ်ဆူးတၢ်ဆါ လၢအလီၤဘၣ်ဟီၣ်ခိၣ်ဒီတဘ့ၣ်ညါ, တၢ်ဆူးတၢ်ဆါတခါအံၤ, ဒီးကဲထီၣ်တၢ်သံတၢ်ပှၢ်လၢကီၢ်တဘ့ၣ်ဘၣ်တဘ့ၣ်အဂီၢ်, ဘၣ်ဆၣ်ဒီးပစံးဘျုးနၤလၢနဆိၣ်ဂ့ၤ ပကီၢ်ပယီၤတဘ့ၣ်အံၤန့ၣ်, ဖဲလၢတၢ်ဆူးတၢ်ဆါတခါအံၤ မၤတံာ်တာ် ပှၤထံဖိကီၢ်ဖိ ဒီးပှၤဘၣ်သံအါမးအခါန့ၣ်, ဒီးဆီဒၣ်တၢ်ပကီၢ်တဘ့ၣ်အံၤန့ၣ် ပမ့ၢ်စံးလၢ ပဒိးန့ၢ်ဘၣ်တၢ်ဆူးတၢ်ဆါ မ့ၢ်ကီၢ်လၢအစှၤကတၢၢ်တဘ့ၣ်လီၤ. ဒီးတၢ်လီၤစုလီၤကွံာ်ပှၤသံဝဲစ့ၢ်ကီး စှၤဝဲစ့ၢ်ကီးန့ၣ်လီၤ. ဖဲတၢ်ဆၢကတီၢ်ဒ်အံၤအခါန့ၣ် ပပှၤကညီလၢဘျၢထံခဝ့ၡၢၣ်မ့ၢ်ဂ့ၤ, ကီၢ်ပယီၤဘျၢထံခဝ့ၡၢၣ်မ့ၢ်ဂ့ၤ, ကီၢ်တကီၢ်ဘၣ်တကီၢ် လၢကပာ်ဖှိၣ်က့ၤသး ထီၣ်တၢ်ဖံးတၢ်မၤမ့ၢ်ဂ့ၤ, ဘူၣ်သကိးဘါသကိးယွၤ လၢတၢ်အိၣ်ဖှိၣ်တဖုဘၣ်တဖုအပူၤတသ့ဘၣ်အဆၢကတီၢ်န့ၣ် လၢတဂၤလၢဟံးဒၣ်ဝဲ ပဘူၣ်သကိးဘါသကိးယွၤသ့ဝဲ, ဒီးပစံးဘျုးနၤလၢနဆိၣ်ဂ့ၤပှၤအဃိန့ၣ်လီၤ. ပၢ်သးဘိယွၤဧၢ, ပဃ့ထုကဖၣ်လီၤဆီဒၣ်တၢ်, အခဲအံၤ ပပှၤကညီလၢထံခဝ့ၡၢၣ် လၢပူၤကွံာ်တလါခံလါန့ၣ် အဝဲသ့ၣ်တဖၣ်ပာ်ကတီၢ်တၢ်ဖံးတၢ်မၤ, ဒီးအဝဲလၢ တဂၤလၢဟံးဃီဒၣ်ဝဲလီၤ. ဘၣ်ဆၣ်ဒီးခဲအံၤ မ့ၢ်အဝဲသ့ၣ်တဖၣ်ပာ်ဖှိၣ်ထီၣ်က့ၤသး လၢခဝ့ၡၢၣ်ဝဲၤလီၢ်, ဒီးထီၣ်ကဒါက့ၤတၢ်ဖံးတၢ်မၤလံအဃိသတးဒီး ပစံးဘျုးကစၢ်ဒိၣ်မးလီၤ. လၢတၢ်ပာ်ဖှိၣ်က့ၤတၢ်တဘျီညါအံၤန့ၣ် ပဃ့ယွၤလၢကစၢ်ယွၤကဆိၣ်ဂ့ၤဝဲတဖၣ်, အိၣ်ဘူးဝဲတဖၣ်, တၢ်ဆူးတၢ်ဆါတဖၣ် တုၤတမၤတံာ်တာ်ဝဲတဖၣ်နီတဂၤတဂ့ၤန့ၣ် မၤစၢၤဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. အံၤက့ၤကွၢ်က့ၤ ပပှၤကညီဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ် လၢအိၣ်မူအိၣ်ဒါ လၢပှၤကညီဘျၢထံခဝ့ၡၢၣ်တၢ်ဖံးတၢ်မၤ အဂီၢ်အဃိသတးဒီး ကစၢ်ယွၤကအံးက့ၤကွၢ်က့ၤအဝဲသ့ၣ်တဖၣ်, ကစၢ်ယွၤကအံးက့ၤကွၢ်က့ၤဝဲၤကျိၤတခါဘၣ်တခါ အခိၣ်အနၢ် လၢကဘၣ်သုးကျဲၤတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲသ့ၣ်တဖၣ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, မၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးနၢ်ပၢၢ်လိာ်သး, ဒီးတၢ်ဖံးတၢ်မၤကဲထီၣ်လိၣ်ထီၣ်ဝဲကသ့န့ၣ် ဒိးစၢၤမၤစၢၤက့ၤစ့ၢ်ကီးန့ၣ်တက့ၢ်. လၢတၢ်ပာ်ကတီၢ်တၢ်ဖံးတၢ်မၤအဃိဒီး တၢ်ဖံးတၢ်မၤလီၤတထုးက့ၤတမ့ၢ်ဘၣ်. လၢအကတီၢ်ဒၣ်ဝဲ အိၣ်ဘှံးအိၣ်သါတစိၢ်တလီၢ်လီၤ. ဒီးခဲအံၤပနာ်လၢ အဝဲသ့ၣ်တဖၣ် ဖီၣ်ထီၣ်ကဒါက့ၤတၢ်ဖံးတၢ်မၤလံအဃိသတး တၢ်ဖံးတၢ်မၤကကဲထီၣ်လိၣ်ထီၣ်ဝဲ, ကလဲၤသးဂ့ၤဂ့ၤဘၣ်ဘၣ်, တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဆူးတၢ်ဆါလၢအကမၤဟးဂီၤကဒီးတၢ်န့ၣ် တုၤတအိၣ်လၢ အဝဲသ့ၣ်တဖၣ်အသီၣ်ကျါတဂ့ၤ, ဒိးစၢၤမၤစၢၤအံးက့ၤကွၢ်က့ၤစ့ၢ်ကီးန့ၣ်တက့ၢ်. ပဃ့ထုကဖၣ်စ့ၢ်ကီးလၢကစၢ်ယွၤကဆိၣ်ဂ့ၤက့ၤစ့ၢ်ကီး ပပှၤကညီဘျၢထံခဝ့ၡၢၣ် အကီၢ် 20 ဘ့ၣ် ကိးဘ့ၣ်ဒဲး ကစၢ်ယွၤကအိၣ်ဘူးက့ၤဝဲသ့ၣ်တဖၣ် ကီၢ်တနီၤနီၤ ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါအိၣ်ဝဲ ဘၣ်ဆၣ်ဒီးတမ့ၢ်အါဘၣ်. ပဃ့လၢကစၢ်ယွၤကဆိၣ်ဂ့ၤက့ၤ အကီၢ်ခိၣ်ကီၢ်နၢ် ကီၢ်ဘၣ်မူဘၣ်ဒါသ့ၣ်တဖၣ် ကသုးကျဲၤတၢ်လၢအကီၢ်ဖိကီၢ်လံၤသ့ၣ်တဖၣ်အဂီၢ် လၢတၢ်မူထီၣ်ဂဲၤထီၣ်ကအိၣ်ဝဲ ဒီးတၢ်သံတၢ်ပှၢ်တၢ်လီၤစုလီၤကွံာ် တုၤတအိၣ်လၢခ့ခါဆၢကတီၢ်ခဲအံၤတဂ့ၤန့ၣ် ပၢ်ဧၢ, ပဃ့ထုကဖၣ်လၢကစၢ်ယွၤကဆိၣ်ဂ့ၤ ဟံးစုနဲၣ်ကျဲ ပကီၢ်ခိၣ်ကီၢ်နၢ်သ့ၣ်တဖၣ် ပ ပကီၢ်တဘ့ၣ်ဘၣ်တဘ့ၣ်အခိၣ်အနၢ်သ့ၣ်တဖၣ် လၢအိၣ်မူအိၣ်ဒါလၢဘၣ်သုးကျဲၤက့ၤတၢ်ကဒီး လၢတၢ်ဖံးတၢ်မၤလၢတၢ်မူတၢ်ဝါဆူညါအဂီၢ်န့ၣ်လီၤ. ပဃ့ကညးလၢကစၢ်ယွၤကဆိၣ်ဂ့ၤက့ၤစ့ၢ်ကီး ကီၢ်ပယီၤဒၢဘျၢထံခဝ့ၡၢၣ်စ့ၢ်ကီး လၢခံခါဆၢကတီၢ်ခဲအံၤစ့ၢ်ကီး အဝဲသ့ၣ်တဖၣ် ပနာ်လၢ အိးထီၣ်ကဒါက့ၤတၢ်ဖံးတၢ်မၤလံ. နကဆိၣ်ဂ့ၤစ့ၢ်ကီး ပကီၢ်ပယီၤဘျၢထံခဝ့ၡၢၣ် ဒီးကီၢ်တဘ့ၣ်ဘၣ်တဘ့ၣ် လၢအိၣ်လၢကီၢ်ပယီၤဘျၢထံခဝ့ၡၢၣ်အပူၤန့ၣ် တၢ်မူထီၣ်ဂဲၤထီၣ်ကအိၣ်ဝဲ ဒီးတၢ်ဆူးတၢ်ဆါတခါအံၤန့ၣ် သုတမၤတံာ်တာ် ကီၢ်သ့ၣ်တဖၣ်တဂ့ၤန့ၣ် မၤစၢၤဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဒ်သိးစ့ၢ်ကီးပၢ်ဧၢ, ပဃ့နၤတဘျီဃီစ့ၢ်ကီးလၢ ပကီၢ်အဘ့ၣ် 20 လၢခဝ့ၡၢၣ်အပူၤ ဆိၣ်ဂ့ၤက့ၤစ့ၢ်ကီး ပကီၢ်တဘ့ၣ်ဘၣ်တဘ့ၣ်အံၤန့ၣ် အိၣ်လၢတၢ်တရံးထံလီၤ. အိၣ်ဝဲယံၤဒီးဝ့ၢ်တကူၣ်လီၤ. ဘၣ်ဆၣ်ဒီးပတနၢ်ဟူဘၣ်လၢတၢ်ဆူးတၢ်ဆါ လၢအဘၣ်ပကီၢ်ဖိကီၢ်လံၤ ကီၢ်တဘ့ၣ်ဘၣ်တဘ့ၣ်ဒ်န့ၣ်စ့ၢ်ကီးဘၣ်. လၢတၢ်န့ၣ်အဃိသတး ပစံးဘျုးနၤ လၢနကဆိၣ်ဂ့ၤ အကီၢ်ခိၣ်ကီၢ်နၢ် ကီၢ်ပၢ်မၤဘူၣ်ဘၣ်ဒါ လၢကဆီၣ်ဒီးတၢ်ဖံးတၢ်မၤဆူညါခီ လၢတမံၤအံၤတီၢ်ပူၤ ဒီးပမုၢ်လၢ်လၢတယံာ်ဘၣ် တၢ်ဘၣ်လီၢ်ဘၣ်စးကအိၣ်ထီၣ်က့ၤဝဲ လၢကီၢ်တဘ့ၣ်ဘၣ်တဘ့ၣ်အပူၤ ဒီးတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤ ကလဲၤသး ဂ့ၤဂ့ၤဘၣ်ဘၣ် ဂ့ၤန့ၢ်အလီၢ်ကသ့န့ၣ် ဒိးစၢၤမၤစၢၤ အံးက့ၤကွၢ်က့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဃ့ထုကဖၣ်စ့ၢ်ကီးလၢကစၢ်ယွၤကဆိၣ်ဂ့ၤက့ၤ လီၤဆီဒၣ်တၢ် လၢ ထံကီၢ်သ့ၣ်တဖၣ်အဂီၢ်လီၤ. ဟီၣ်ခိၣ်ဒီဘ့ၣ်ညါကီၢ်တဘ့ၣ်ဘၣ်တဘ့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတခါအံၤ ကီၢ်အမဲရကၤ ဘၣ်ကွၢ်ဆၢၣ်မဲာ်တၢ်အါကတၢၢ်လီၤ. လၢတၢ်န့ၣ်အဃိသတး ပဃ့ကညးလၢကစၢ်ယွၤကအိၣ်ဖှိၣ်က့ၤ လီၤဆီဒၣ်တၢ် ပပှၤကညီဖိသ့ၣ်တဖၣ် လၢလဲၤဝဲလၢကီၢ်ခံဘ့ၣ်ကီၢ်သၢဘ့ၣ်တဖၣ်အပူၤ ဒီးအဝဲသ့ၣ်တဖၣ်ကအိၣ်ဝဲလၢတၢ်သိၣ်တၢ်သီအဖီလာ် အိၣ်ဒီးတၢ်ဒိကနၣ် မူဝဲဂ့ၤကတၢၢ် ဒ်သိးဒီး တၢ်လီၤဆူးလီၤပျံၤသုတအိၣ်လၢအဝဲသ့ၣ်တဖၣ်အဂီၢ်တဂ့ၤန့ၣ် မၤစၢၤဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. အံးက့ၤကွၢ်က့ၤ ပတၢ်အိၣ်ဖှိၣ်အခိၣ်အနၢ် တၢ်အိၣ်ဖှိၣ်သရၣ်သ့ၣ်တဖၣ် ကသ့ဂၢၢ်က့ၤအဖိအလံၤသ့ၣ်တဖၣ် လၢတၢ်ဆၢကတီၢ်လၢကီခဲခဲအံၤန့ၣ် ပဖိပလံၤသ့ၣ်တဖၣ် သုတလီၤဆူးလီၤပျံၤနီတဂၤတဂ့ၤ ကအိၣ်ဝဲမုာ်မုာ်ခုၣ်ခုၣ် တုၤတၢ်ဘၣ်လီၢ်ဘၣ်စးအိၣ်ထီၣ်ဝဲတစု ဒီးတၢ်ဖံးတၢ်မၤကလဲၤသး ဂ့ၤဂ့ၤဘၣ်ဘၣ်ကသ့ဝဲန့ၣ် ဆိၣ်ဂ့ၤ အံးက့ၤကွၢ်က့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, နက့ၤကွၢ်က့ၤပကီၢ်တဘ့ၣ်ဘၣ်တဘ့ၣ်အတၢ်ဖံးတၢ်မၤ, လၢတၢ်သးခုကစီၣ်တၢ်ဖံးတၢ်မၤ, ဒီးဘၣ်ထွဲဒီးကီၢ်ပှၤကညီဘျၢထံခဝ့ၡၢၣ်မ့ၢ်ဂ့ၤ, တၢ်ဘၣ်ထွဲဒီးကီၢ်ပယီၤဘျၢထံခဝ့ၡၢၣ်မ့ၢ်ဂ့ၤ, ဒီးတၢ်ဘၣ်ထွဲဒီး ပှၤကပိာ်ကပၤ ပှၤလၢအဘၣ်ထွဲဒီးပှၤသ့ၣ်တဖၣ်ကိးဂၤဒဲး, တၢ်ကီတၢ်ခဲတၢ်တမုာ်တလၤ သုတအိၣ်ထီၣ်လၢပဂီၢ်နီတမံၤတဂ့ၤန့ၣ် ဆိၣ်ဂ့ၤက့ၤပှၤန့ၣ်တက့ၢ်. ပၢ်သးဘိယွၤဧၢ, နသ့ၣ်ညါပတၢ်ကီတၢ်ခဲလီၤ. နသ့ၣ်ညါပတၢ်ပျံၤတၢ်ဖုးလီၤ. နကအိၣ်ဖှိၣ်က့ၤပှၤ ဒ်သိးဒီးပကပူၤဖျဲးဒီးတၢ်ဆူးတၢ်ဆါတခါအံၤ, ဒီးတၢ်ဆူးတၢ်ဆါတခါအံၤန့ၣ် ကလဲၤပူၤကွံာ်ပှၤလၢအဆိအချ့ တဘျီဃီစ့ၢ်ကီး ပဖိပလံၤလၢမ့ၢ်ပှၤကၠိဖိသ့ၣ်တဖၣ်မ့ၢ်ဂ့ၤ, ပဖိပလံၤလၢကလဲၤလီၤမၤလိတၢ်လၢလံာ်စီဆှံကၠိသ့ၣ်တဖၣ်မ့ၢ်ဂ့ၤ, လၢအိၣ်လၢလီၢ်ခၢၣ်သး တၢ်မၤလိမၤဒိးသ့ၣ်တဖၣ် ဒိးအိးထီၣ်က့ၤဘၣ်ဆၢဘၣ်ကတီၢ်, ဒီးပဖိပလံၤကမၤလိမၤဒိးဘၣ်တၢ်ကိးဂၤဒဲးကသ့န့ၣ် ဆိၣ်ဂ့ၤ မၤလၢမၤပှဲၤက့ၤပတၢ်ဃ့အံၤ လၢနဖိခွါခရံာ်မံၤအဃိန့ၣ်တက့ၢ်. ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးက့ၤ ကစၢ်ယွၤလၢတနံၤအံၤ တၢ်ကစီၣ်လုၢ်ဒိၣ်ပှ့ၤဒိၣ် လၢပဒိးန့ၢ်ဘၣ်အီၤ ခီဖျိလၢပသရၣ်ဒိၣ် အဲၣ်မှံ တၢ်ဟ့ၣ်ခီဟ့ၣ်နီၤလီၤ. ပစံးဘျုးစ့ၢ်ကီး ပသရၣ်ဒိၣ်အဲၣ်မှံ လၢအတၢ်ကစီၣ်လုၢ်ဒိၣ်ပှ့ၤဒိၣ်အံၤ နာ်အံၤလၢကကဲထီၣ်က့ၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါအါမးလၢပှၤလၢအဒိကနၣ်တၢ်သ့ၣ်တဖၣ်အဂီၢ် လၢခ့ခါဆၢကတီၢ်တၢ်မၤသး ဒီးတၢ်လဲၤခီဖျိသ့ၣ်တဖၣ်အပူၤလီၤ. ဒီးပစံးဘျုးစ့ၢ်ကီး ပဖုသရၣ်ဒိၣ် James Kimball လီၤ. သးနံၣ်လၢအါလံ မ့ၢ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်လၢလဲၤလၢညါအိၣ်လၢညါတ့ၢ်လံလၢပဝဲပှၤကညီဘျၢထံခဝ့ၡၢၣ်, ဒီးခဲအံၤဒုန့ၣ်စ့ၢ်ကီးန့ၣ်ဒီး လၢပဝဲသ့ၣ်တဖၣ်အဂီၢ် ထုကဖၣ်တၢ်လၢလၢပှဲၤပှဲၤ ပစံးဘျုးဘၣ်လီၤ. ဆၢဂ့ၤဆၢဝါဘၣ်က့ၤအဝဲသ့ၣ် လၢကစၢ်ယွၤကဆိၣ်ဂ့ၤသု, ဒီးကစၢ်ယွၤကသူသု လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ အါထီၣ်အါထီၣ်တုၤလၢတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်.